လၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါအံၤန့ၣ် ဂဲၤဆၢထၢၣ်ဒီး အဝဲတၢ်ကစီၣ်လၢ မၤသးမၤတမုာ်ပသးဘၣ်နီၤ, ဘၣ်မနုၤအဃိသတးလဲၣ်န့ၣ်ဒီး ပယီၤသုးသ့ၣ်တဖၣ်န့ၣ် လဲၤတၢၤလီၤဝဲဒၣ်မ့ၣ်ပိၢ်ဒီးကဘီယူၤနီၤ, လဲၤဘၣ်သံဝဲဒၣ် ပှၤသဝီဖိသ့ၣ်တဖၣ်နီၤ, ဖဲမဟါတနံၤ Sunday အဆၢကတီၢ်ခါန့ၣ်လီၤ. တၢ်ကစီၣ်တခါအံၤန့ၣ် အနီၢ်ကီၢ်န့ၣ် ယထံၣ်လၢ X အပူၤပှၤကွဲးလီၤဝဲဒၣ်ဒီဒူၣ်ညါနီၤ, ဘၣ်ဆၣ်သနာ်က့ဒီးလၢယိၤအတၢ်ကစီၣ်န့ၣ်ဒီး တကွဲးလီၤဝဲဒၣ်တထံၣ်ဃီဘၣ်နီၤ, ဖဲမနၤမုၢ်နၤယီၤန့ၣ်ဒီး Manager Online အဝဲဟံးန့ၢ်ဝဲဒၣ် တၢ်ကစီၣ်တခါန့ၣ် ဟဲက့ၤ post လီၤဝဲအဃိသတးဒီးန့ၣ် ယကဟဲတဲဂုာ်တံၤသကိးသ့ၣ်တဖၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ်လီၤ. တၢ်တခါအံၤန့ၣ် Manager Online ကွဲးလီၤဝဲဒၣ်အခိၣ်တီနီၤ, ကွဲးဝဲဒၣ်ဒ်အံၤ, တဲဝဲဒၣ်လၢ ทหารพม่าโจมตีทางอากาศ ใส่หมู่บ้านในภูมิภาคสะไก ทำพลเรือนดับ 15 ราย တဲဝဲဒၣ်လၢပယီၤသုး ခးလီၤတၢ်ဒီးကဘီယူၤလၢသဝီတဖျၢၣ်အပူၤ အိၣ်ဝဲဒၣ်လၢစကဲအတၢ်ပၢ တဲဝဲဒ်န့ၣ်, ဒီးအတၢ်ခးလီၤတဘျီညါအံၤန့ၣ် ဘၣ်သံဝဲဒၣ်ပှၤသဝီဖိခဲလၢာ် 15 ဂၤန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲမနၤနီၤ, ဖဲလါထီၣ် 7 သီ 2024 ဖဲမုၢ်နၤခီ 11 နၣ်ရံၣ် 51 ပနံးနီၤ, ဘူးကတုၤဖဲဖးဖီမုၢ်တခီ အဝဲန့ၣ်မ့ၢ်ဝဲဒၣ် တၢ်ကစီၣ်အခိၣ်တီ, တၢ်ကစီၣ်ခိၣ်တီဖီလာ်န့ၣ် အဝဲကွဲးကဒီးဝဲဒၣ်ဒ်အံၤ, တဲဝဲဒၣ်လၢပယီၤ အတၢ်ကစီၣ်သန့သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်ဖဲမဟါတနံၤနီၤ, ပှၤသံတစှၤန့ၢ်ဒံး 15 ဂၤဘၣ်, ပၣ်ဃုာ်ဒီးပှၤဖိသၣ်စ့ၢ်ကီးတဲဝဲ ဟဲသးခီဖျိလၢပယီၤသုးသ့ၣ်တဖၣ်န့ၣ် လဲၤခးလီၤဝဲဒၣ်တၢ်ဒီးကဘီယူၤလၢသဝီတဖျၢၣ်အပူၤ လၢအအိၣ်ဝဲဒၣ်လၢစကဲအတၢ်ပၢန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီအဖီလာ်, ဝံၤဘျီန့ၣ် အဝဲကွဲးကဒီးဝဲဒၣ်ဒ်အံၤ, တဲဝဲကီၢ်ပယီၤပူၤအတၢ်အိၣ်သးခဲခါအံၤန့ၣ် ဒ်သိးဒီးပသ့ၣ်ညါအသိးလီၤ, တၢ်ဒုးတၢ်ယၤသ့ၣ်တဖၣ်ကဲထီၣ်ဝဲဒၣ် လၢတၢ်လီၢ်အါပူၤအါတီၤ, ဒီးအါပူၤအါတီၤမ့ၢ်တၢ်ဒုးဆူၣ်အလီၢ်စ့ၢ်ကီး အဃိသတးဒီးန့ၣ်ဒီး ကဲထီၣ်ဝဲဒၣ်အသးတကုဘၣ်လီၤလၢကီၢ်ပယီၤဒီတဘ့ၣ်အပူၤန့ၣ်လီၤ. ဝံၤဘျီန့ၣ် အဝဲစးထီၣ်ကွဲးကဒီးဝဲ တဲဝဲတၢ်တၢၤလီၤဝဲဒၣ်မ့ၣ်ပိၢ်တဘျီညါအံၤန့ၣ် ကဲထီၣ်ဝဲဒၣ်အသးလၢသဝီတဖျၢၣ်အပူၤ ကိးဝဲဒၣ်မံၤလၢ ခၣ်ပၣ် နီၤ, အိၣ်ဝဲဒၣ်လၢကီၢ်ဆၣ်န့ၣ်လၢတၢ်မူနီၤ. တၢ်ဆၢကတီၢ်န့ၣ် တဲဝဲဖဲပယီၤသုးဟဲတ့ၢ်လီၤဝဲဒၣ်မ့ၣ်ပိၢ်န့ၣ် ကဘၣ်ဝဲဒၣ်ဖဲ မဟါတနံၤအနၣ်ရံၣ် 10 15 ပနံးနီၤ, လၢတချုးမုၢ်ထူၣ်ဒံးဘၣ်အဆၢကတီၢ်ခါ, ဒီးဖဲန့ၣ်အခါန့ၣ် တၢ်ကစီၣ်ပာ်ဖျါဝဲဒၣ်လၢ ပှၤသံဝဲဒၣ်တဘျီဃီန့ၣ် 15 ဂၤနီၤ, ပၣ်ဃုာ်ဒီးပှၤဖိဒံဖိသၣ်စ့ၢ်ကီး, ဝံၤဘျီန့ၣ်ဒီး ပှၤဘၣ်ဒိဘၣ်ထံးန့ၣ် တစှၤန့ၢ်ဒံးအဂၤ 20 ဘၣ် တဲဝဲဒ်န့ၣ်. ဝံၤဘျီန့ၣ် ပှၤလၢအထံၣ်တၢ်လၢအကဲထီၣ်သးသ့ၣ်တဖၣ်ခံဂၤနီၤ, တပာ်ဖျါထီၣ်အမံၤအသၣ်ဘၣ်, အဝဲပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်ဒ်အံၤ, တဲဝဲဒၣ်လၢ ပှၤသံန့ၣ် ဘၣ်တဘၣ်နီၤ, အနီၣ်ဂံၢ်နီၣ်ဒွးကအါန့ၢ်ဒံး 15 ဂၤဒ်အံၤ, အဝဲတဲဝဲဒၣ်ဒ်န့ၣ်နီၤ. ဝံၤဘျီန့ၣ် အဝဲတဂၤတဲဝဲဒၣ်လၢပှၤသံန့ၣ် ကဘၣ်လၢ 19 ဂၤညါနီၤ, 19 ဂၤကျါန့ၣ် ပၣ်ဃုာ်ပှၤဖိသၣ်ဃိးဂၤတဲဝဲ, ဒီးလၢတၢ်ဂီၤပူၤပထံၣ်ဘၣ်ဒီးပှၤဖိသၣ်တဘျုးဂၤစဲဃဲးနီၤ, မံနီၤသံဝဲဒၣ် တၢ်ဂီၤတခါန့ၣ် ယတဒုးကွၢ်တံၤသကိးသ့ၣ်တဖၣ်ဘၣ်နီၤ, မ့ၢ်တၢ်ဂီၤလၢအလီၤပျံၤလီၤဖုးဒိၣ်မး. အဝဲန့ၣ် ပှၤလၢအပာ်ဖျါထီၣ်တၢ်တဂၤတဲဝဲဒၣ်ဒ်န့ၣ် သံ 19 ဂၤဘၣ်ဒိ, သံ 19 ဂၤကျါ ပၣ်ဃုာ်ပှၤဖိသၣ်ဃိးဂၤတဲဝဲ, ဝံၤဘျီန့ၣ်ဒီး တဲဝဲဒၣ်ဖဲန့ၣ်အဆၢကတီၢ်ခါန့ၣ်ဒီး သးထံၣ်ပယီၤသုးကဘီယူၤန့ၣ် ယူၤကပာ်ဝဲဒၣ်ဖဲသးခိၣ်တလဲၤလဲၤကလးန့ၣ်လီၤ. အဝဲန့ၣ်ပှၤလၢအထံၣ်တၢ်တဂၤပာ်ဖျါဝဲဒၣ်နီၤ, ဒီးစံးကဒီးဝဲဒၣ်ဒ်အံၤ, တဲဝဲဒၣ်လၢ မ့ၣ်ပိၢ်န့ၣ် အတၢ်တိာ်ပာ်န့ၣ် တဲဝဲဒၣ် ကခးလီၤဝဲဒၣ်တီတီသရိာ်နီၤ ဖဲသဝီတဖျၢၣ်အပူၤ တဲဝဲဒၣ်ဒ်န့ၣ်, ခးလီၤဝဲဒၣ်တၢ်န့ၣ် တဲဝဲဒၣ်လၢ ခဲလၢာ်န့ၣ် ခံဘျီနီၤ, ခံဘျီဝံၤဘျီန့ၣ်ဒီး ပှၤလၢအိၣ်လၢတရီးပူၤသ့ၣ်တဖၣ်န့ၣ် စံၣ်ထီၣ်ဝဲဒၣ်လၢတၢ်ချၢန့ၣ်လီၤ. စံၣ်ထီၣ်ဝဲဒၣ်လၢတၢ်ချၢဝံၤဘျီန့ၣ်ဒီး တဲဝဲဒၣ်မ့ၣ်ပိၢ်န့ၣ် လီၤတဲာ်ကဒီးဝဲဒၣ်တဖျၢၣ်ကဒီး, အဃိသတးဒီးန့ၣ်ဒီး ပှၤလၢအိၣ်လၢသရိာ်ပူၤလၢစံၣ်ထီၣ်ဝဲဒၣ်သ့ၣ်တဖၣ်လၢတၢ်ပျံၤတၢ်ဖုးအပူၤနီၤ, စံၣ်ထီၣ်ဝဲဒၣ်ဝံၤဘျီန့ၣ် ပယီၤတလ့လီၤန့ၢ်ကဒီးဖဲန့ၣ်န့ၣ် မ့ၣ်ပိၢ်ခဲလၢာ်န့ၣ် ကွဲးဝဲဒၣ်ဃုဖျၢၣ်ညါ တဲဝဲဒၣ်ဒ်န့ၣ်. ဃုဖျၢၣ်န့ၣ်ဒီး အဝဲဒၣ်လီၤတဲာ်ဝဲဒၣ်လၢသရိာ် ခီနီၤ အဝဲအတၢ်တိာ်ပာ်န့ၣ် ကခးလီၤဝဲဒၣ်လၢသရိာ်န့ၣ်ခံဖျၢၣ်, မ့ၣ်ပိၢ်န့ၣ် လီၤတဲာ်ဝဲဒၣ်လၢသရိာ်ချၢန့ၣ်ခံဖျၢၣ် တဲဝဲဒၣ်ဒ်န့ၣ်. ဝံၤဘျီန့ၣ် ဘၣ်စ့ၢ်ကီးဒီးပှၤဒၢးတနီၤ, ဝံၤဘျီန့ၣ်ဒီး မ့ၣ်ပိၢ်လၢအဂၤသ့ၣ်တဖၣ်န့ၣ် လဲၤလီၤတဲာ်ဘူးဝဲဒၣ်ဒီးကၠိ လၢသဝီပူၤအကၠိန့ၣ်လီၤ. ဝံၤဘျီန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ပယီၤအတၢ်ကစီၣ်သန့ MRTV အဝဲဟဲထီၣ်သမၢဝဲဒၣ်တပျၢ်ဃီလီၤ. တဲဝဲဒၣ်လၢ Sunday ဖဲအပူၤကွံာ်ဖဲမဟါအံၤန့ၣ် တၢ်ကစီၣ်အဝဲန့ၣ် အခီပညီတၢ်ကစီၣ်လၢ ဘၣ်တၢ်လဲၤခးလီၤဝဲဒၣ်အကျိဖးဒိၣ်လၢသဝီအဝဲန့ၣ် မ့ၢ်တၢ်ကစီၣ်လၢအလီၢ်လီၤ, တမ့ၢ်တၢ်ကစီၣ်လၢအမ့ၢ်အတီဘၣ်. အဝဲန့ၣ် MRTV အတၢ်ကစီၣ်ပာ်ဖျါထီၣ်ဝဲဒၣ်ဒ်န့ၣ်, ဒီးစံးဝဲဒၣ် တၢ်ဆၢကတီၢ်ဒီးမုၢ်နံၤမုၢ်သီအဝဲန့ၣ် ပယီၤအကဘီယူၤတဟူးဂဲၤလၢဟီၣ်ကဝီၤဖဲန့ၣ်နီတဘ့ၣ်ဘၣ် တဲဝဲ. ဒီးပှၤကဘီယူၤလၢကီၢ်ပယီၤပူၤဒီးအိၣ်ပယီၤသုးတဒူၣ်လီၤ. ကလုာ်ဒူၣ်သ့ၣ်တဖၣ်အကဘီယူၤတအိၣ်ဘၣ်. အဃိသတးဒီးန့ၣ် နကပဲာ်အၢပဲာ်သီ နကသမၢလၢတမ့ၢ်နတၢ်ဖံးတၢ်မၤဘၣ်ဒီး အလဲၤသးတသ့ဘၣ်. တၢ်အုၣ်သးသ့ၣ်တဖၣ်န့ၣ် ဖျါထီၣ်ဂီၢ်မုၢ်ဂီၢ်ပၤလီၤ. လၢအဝဲဒၣ်တၢ်ဂီၤသ့ၣ်တဖၣ်န့ၣ် ဒီးဟးထီၣ် အဃိသတးဒီးန့ၣ် မ့မ့ၢ်လၢပယီၤတကပၤ ပမ့ၢ်တဲလၢတၢ်ကတိၤလၢာ်လၢာ်ဒီး အသုဝဲသ့ၣ်တဖၣ်သမၢဝဲဒၣ်လီၤ. သမၢဝဲဒၣ်လၢ MRTV အတၢ်ပာ်ဖျါအပူၤ တဲဝဲဒၣ်လၢမ့ၢ်တၢ်ကစီၣ်လၢအလံၣ်အလီန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဒ်အံၤ, တဲဝဲသဝီအဝဲန့ၣ် အိၣ်ဝဲဒၣ်လၢ PDF အတၢ်ပၢဖီလာ် PDF ဒုးအိၣ်အါဖု ကစီဒီဘၣ်ဆၣ်နာ်ကဒီး သဝီဝဲန့ၣ် အိၣ်ဝဲဒၣ်လၢ PDF သ့ၣ်တဖၣ် အတၢ်ပၢတၢ်ပြးဖီလာ် ဒီး PDF မ့ၢ်ပှၤလၢအဒုးလိာ်သး ဒီးပယီၤသုးပဒိၣ် အဃိသတး တဲဝဲ ပယီၤသုးပဒိၣ်ပာ်ပနီၣ်အသုဝဲသ့ၣ်တဖၣ်လၢမ့ၢ်ပှၤအၢပှၤသီ မ့ၢ်တၢ်ကရၢကရိလၢအတဖိးသဲစးဘၣ်န့ၣ်လီၤ. အနီၢ်ကီၢ်န့ၣ် တဲဝဲဒၣ်ဖဲမဟါတနံၤန့ၣ်ဒီး အဝဲဒၣ်လၢလီၢ်ကဝီၤဘူးဘူးဖဲန့ၣ်န့ၣ် PDF န့ၣ် အသုဝဲသ့ၣ်တဖၣ် အမၤစ့ၢ်ကီးဝဲဒၣ် အတၢ်ပျၢ်ကၠိအမူးတခါ တဲဝဲဒၣ် ဘၣ်ဆၣ်နာ်ကဒီး တမၤဝဲဒၣ်လၢသဝီပူၤဘၣ်, လဲၤမၤဝဲဒၣ်လၢပှၢ်ပူၤ လၢအိၣ်ဝဲဒၣ်လၢသဝီအဃၢၤ လၢတၢ်လီၢ်တတီၤ. အဃိသတးဒီးန့ၣ် PDF န့ၣ် တယာ်ဝဲတဲဝဲဒၣ်မ့ၢ် အသုဝဲတီၢ်ပာ်လၢကလဲၤခးလီၤဝဲဒၣ်မ့ၣ်ပိၢ်န့ၣ် လၢပတၢ်မၤလိပတၢ်ပျၢ်ကၠိအလီၢ်တခီဧါ. ဘၣ်ဆၣ်နာ်က့ဒီးအတၢ်န့ၣ်ဒီး တဲဝဲကမၣ်န့ၢ်အီၤ လဲၤတၢၤလီၤဘၣ်ဝဲဒၣ်လၢသရိာ်ပူၤ. အဃိသတးဒီးန့ၣ် PDF န့ၣ် တယာ်ဝဲဒၣ်ကကန့ၣ်, တယာ်ဝဲဒၣ်ကကန့ၣ်, တဲဝဲဒၣ်လၢအတၢ်န့ၣ် ကလဲၤတၢၤလီၤဝဲဒၣ် ကကမၣ်ဘၣ်ဖုးသ့ၣ်သ့ၣ်, လဲၤဘၣ်ဝဲဒၣ်လၢသရိာ်ဖဲပှၤထီၣ် ဘါထုကဖၣ်ယွၤအဆၢကတီၢ်ခါ. ဝံၤဘျီန့ၣ် ပှၤလၢအထံၣ်တၢ်တဂၤ အဝဲပာ်ဖျါထီၣ်ကဒီးဝဲ တဲဝဲဒၣ်ပှၤဘၣ်ဒိန့ၣ် ကအိၣ်ဝဲဒၣ် အဂၤ 30 ညါ တဲဝဲ လၢပယီၤတ့ၢ်လီၤဝဲဒၣ်မ့ၣ်ပိၢ်တဘျီညါအံၤန့ၣ်. အဃိသတးဒီးန့ၣ် အဝဲတဲကဒီးဝဲဒၣ်ဒ်အံၤ တဲဝဲဘၣ်တဘၣ် လၢပှၤဘၣ်ဒိခဲလၢာ် အဂၤ 30 အကျါန့ၣ်ဒီး အနီၣ်ဂံၢ်နီၣ်ဒွးကအါထီၣ်ဘၣ်ဖုးသ့ တဲဝဲ. ဘၣ်မနုၤအဃိသတးလဲၣ် ပှၤ 30 အကျါအံၤန့ၣ် နးတချုးတဘျုးဂၤညါန့ၣ်လီၤ. အဝဲန့ၣ် အတၢ်ပာ်ဖျါန့ၣ် အဝဲပာ်ဖျါဝဲဒၣ်ဒ်န့ၣ် ဒီးတၢ်ကစီၣ်န့ၣ်ဒီးကွဲးဝဲဒၣ် တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ကဒီးဝဲဒၣ်ပယီၤသုး အတၢ်ဖံးတၢ်မၤလၢအအၢအသီတခါတဘျီကဒီးနီၤ. တၢ်ကစီၣ်န့ၣ် ယဟံးန့ၢ်အါထီၣ်ကဒီးလၢအဝဲ X ပှၤသူဝဲဒၣ် X တဂၤအမံၤဝဲဒၣ်လၢ Free Kachin အဝဲကွဲးလီၤဝဲဒၣ် အပူၤကွံာ် 14 နၣ်ရံၣ်လံ အခီပညီလၢမဟါတနံၤလံ ကွဲးလီၤဝဲဒၣ်ဖဲ 7/1 2024 အဝဲကွဲးဝဲဒၣ်ဒ်အံၤ တဲဝဲဒၣ်လၢမ့ၣ်ပိၢ်ခဲလၢာ်န့ၣ် လၢဘၣ်တၢ်လဲၤခးလီၤဝဲဒၣ်တဘျီညါအံၤလွံၢ်ဖျၢၣ်နီၤ. မ့ၢ်ကီးလၢ Manager Online အဝဲဟံးန့ၢ်ဝဲဒၣ်လၢ AFP န့ၣ် တဲဝဲဒၣ်လၢမ့ၣ်ပိၢ်န့ၣ် ဃုဖျၢၣ်တဲဝဲ တမံၤဂ့ၤတလၢ်ဂ့ၤ ဃုဖျၢၣ်မ့ၢ်ဂ့ၤ လွံၢ်ဖျၢၣ်မ့ၢ်ဂ့ၤန့ၣ်ဒီး တဘၣ်တၢ်နီတမံၤဘၣ်. ကွဲးဝဲဒၣ်မ့ၣ်ပိၢ်ခဲလၢာ်န့ၣ် လွံၢ်ဖျၢၣ် ဒီးမ့ၣ်ပိၢ်တဖျၢၣ်န့ၣ် ဃၢဝဲဒၣ် 250 ပေါင်း တဲဝဲဒၣ်ဒ်န့ၣ် ဘၣ်တၢ်တ့ၢ်လီၤဝဲဒၣ် လၢကဘီယူၤတမျိုး အဖီခိၣ်ကဘီယူၤန့ၣ် ကိးဝဲဒၣ်လၢ F5 F5 အမျိုးအစား လဲၤခးလီၤဝဲဒၣ်တၢ် ဖဲ Sunday ဖဲအပူၤကွံာ် တဲဝဲဖဲန့ၣ်အဆၢကတီၢ်ခါန့ၣ် လၢတရီးပူၤန့ၣ် အိၣ်ဒီးတၢ်ဘူၣ်တၢ်ဘါ အတၢ်ရဲၣ်တၢ်ကျဲၤ ပှၤမၤဝဲဒၣ်တၢ်ဘူၣ်တၢ်ဘါန့ၣ်လီၤ. သဝီဃီန့ၣ် ကိးဝဲဒၣ်မံၤလၢ ခါနၣ် ခၣ်ပၣ် အိၣ်ဝဲဒၣ်လၢဆံ အိၣ်ဝဲဒၣ်လၢဆီ ဒီးစကဲအဘၢၣ်စၢၤ တဲဝဲဒၣ်ဒ်န့ၣ် ဒီးပှၤကွဲးတၢ်အဝဲစံးဝဲဒၣ်ဒ်အံၤ တဲဝဲဒၣ်ပထံၣ်ဘၣ်လီၤတံၢ်လီၤဆဲးလံ ခဲခါအံၤ တဲဝဲဒၣ်ပယီၤသုး အတၢ်ခးလီၤတၢ်တဘျီညါအံၤန့ၣ် အတၢ်တိာ်ပာ်န့ၣ် တဲဝဲဒၣ် မ့ၢ်တၢ်တိာ်ပာ်လၢကမၤသံတီတီပှၤခရံာ်ဖိတမျိုးန့ၣ်လီၤ တဲဝဲဒ်န့ၣ်. မ့မ့ၢ်ဖဲတၢ်ကစီၣ်ဖဲ Free Kachin အဝဲ report ဝဲဒၣ်အဆၢကတီၢ်ခါန့ၣ် တဲဝဲဒၣ်ပှၤသံခဲလၢာ် 11 ဂၤ ပၣ်ဃုာ်ဒီးပှၤဖိသၣ်န့ၣ်လီၤ. အဝဲန့ၣ်လၢ Free Kachin အဝဲကွဲးဝဲဒၣ်ဒ်န့ၣ်. ဘၣ်ဆၣ်နာ်လၢခံဘျီန့ၣ်ဒီး ပနၢ်ဟူပှၤသံသ့ၣ်တဖၣ်န့ၣ်ဒီး အနီၣ်ဂံၢ်ဟဲအါထီၣ်ဝဲဒၣ်ကွ့ၢ်ကွ့ၢ်ကွ့ၢ်ကလာ် တုၤဝဲဒၣ်လၢမုၢ်ကီး တဲဝဲဒၣ် 15 ဂၤတဘျီ 19 ဂၤတဘျီ ဒီးပှၤဘၣ်ဒိအဂၤ 30 တနီၤနီၤန့ၣ် တဲဝဲဒၣ်လၢကအါထီၣ်ဒံး တဲဝဲဒၣ်ဒ်န့ၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ် လၢတဂီၤညါအံၤ လၢယဟံးန့ၢ်ဝဲဒၣ် ဒီးယဟဲဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုး.